လံာ်စီဆှံအဆၢဖိတဖၣ်ဘၣ်ဃးဒီး ယ့ၣ်ၡူးပာ်ထီၣ်အစုလၢပှၤဆူးပှၤဆါအလိၤဒီးဘျါက့ၤဝဲ. မၢ်ကူးအဆၢဒိၣ် 8 အဆၢဖိ 23 တုၤလၢ 24, ဒီးဟံးဃာ်ပှၤမဲာ်ဘျီၣ်အစု, ဒီးလဲၤဆှၢအီၤဆူသဝီအချၢ, ဒီးထူးပှဲၤဝဲလၢအမဲာ်သၣ်လိၤ, ဒီးပာ်ထီၣ်အစုလၢအလိၤ, ဒီးသံကွၢ်အီၤ, မ့ၢ်အထံၣ်တၢ်တမံၤမံၤဧါ. ဒီးကွၢ်ထီၣ်, ဒီးစံးဝဲဒၣ်, ယထံၣ်ပှၤကညီ, အဂ့ၢ်ဒ်အံၤ, ဒ်သ့ၣ်အသိး ယထံၣ်အလဲၤတၢ်လီၤ. မၢ်ကူးအဆၢဒိၣ် 8 အဆၢဖိ 25, တုၤနုၤတုၤစုပာ်ထီၣ်ကဒီးအစုလၢအမဲာ်အလိၤ, ဒီးမၢအကွၢ်ထီၣ်တၢ်, ဒီးဘျါက့ၤဝဲ, ဒီးထံၣ်တၢ်ကိးမံၤဒဲးလီၤတံၢ်လီၤဆဲးလီၤ. လူၤကၣ်အဆၢဒိၣ် 13 အဆၢဖိ 11 တုၤလၢ 13, ဒီးကွၢ်ကွၢ်, ပှၤလၢတၢ်နါအိၣ်လၢအလိၤ, ဒီးဘၣ်တၢ်နးတၢ်ဖှီၣ် 18 နံၣ်, ပိာ်မုၣ်အိၣ်ဝဲတဂၤလီၤ. ဒီးသူၣ်ကိးဝဲဒီးစူၣ်ဘျၢထီၣ်အသးတကဲဘၣ်လ့ၤတက့ၢ်ဘၣ်. ဒီးယ့ၣ်ၡူးထံၣ်အီၤ, ဒီးကိးဃီၤအီၤ, ဒီးစံးဘၣ်အီၤ, နီၢ်ဧၢ, နတၢ်ဆါဘျါက့ၤလံ. ဒီးပာ်အစုလၢအလိၤ, ဒီးစူၣ်ဘျၢထီၣ်က့ၤအသးတကီၢ်ခါဒီးစံးထီၣ်ပတြၢၤယွၤလီၤ. လူၤကၣ်အဆၢဒိၣ် 4 အဆၢဖိ 40, ဒီးတုၤမုၢ်လီၤနုာ်ဒီး, ဖဲဒၣ်ပှၤအိၣ်ဒီးပှၤဆူးပှၤဆါ လၢတၢ်ဆူးတၢ်ဆါဒ်အံၤဒ်နုၤတဖၣ်န့ၣ်, ဟဲစိာ်အီၤဆူအအိၣ်လီၤ. ဒီးပာ်အစုလၢအလိၤကိးဂၤဒဲး, ဒီးမၤဘျါက့ၤအီၤလီၤ. မၢ်ကူးအဆၢဒိၣ် 16 အဆၢဖိ 17 တုၤလၢ 18, ဒီးပှၤလၢအစူၢ်က့ၤနာ်က့ၤတၢ်တဖၣ်န့ၣ်, တၢ်ပနီၣ်တဖၣ်ကမၤအသးလၢအီၤဒ်အံၤ, ကဟီထီၣ်ကွံာ်တၢ်နါလၢယမံၤ, ကကတိၤတၢ်လၢပျ့ၤအသီတဖၣ်, ကဟံးထီၣ်ဂုၢ်ဧိၤဒးဧိၤ, ဒီးမ့ၢ်အီတၢ်မူၤသံဘၣ်ဆၣ်ဒီးတဘၣ်ဘၣ်တၢ်နီတမံၤဘၣ်. ကပာ်ထီၣ်အစုလၢပှၤဆူးပှၤဆါတဖၣ်အလိၤ, ဒီးကဘျါက့ၤဝဲလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.